ဆူၣ်ချ့ကိးဂၤ R2K ပှၤဒိကနၣ်တၢ်ဖိခဲလၢာ်, တနံၤအံၤ လၢပဝဲ R2K တၢ်ဟ့ၣ်တၢ်သ့ၣ်ညါနၢ်ပၢၢ်အတၢ်ရဲၣ်တၢ်ကျဲၤန့ၣ် တၢ်ဂ့ၢ်လၢပကဟ့ၣ်ခီဟ့ၣ်နီၤသုန့ၣ် အခိၣ်တီကမ့ၢ်ဝဲဒၣ် AI တၢ်သ့တၢ်ဘၣ်ပီညါအဂ့ၢ်သ့ၣ်တဖၣ်န့ၣ်လီၤ. AI န့ၣ် မ့ၢ်တၢ်မနုၤလဲၣ်. AI အတၢ်ကတိၤအထီန့ၣ် မ့ၢ်ဝဲဒၣ် Artificial Intelligence, အခီပညီမ့ၢ်ဝဲ တၢ်ဒုးကဲထီၣ်ဝဲဒၣ် တၢ်သ့တၢ်ဘၣ်လၢကမၤလိန့ၢ်တၢ်အဂီၢ်န့ၣ်လီၤ. Artificial Intelligence စံးတၢ်န့ၣ် မ့ၢ် computer program တခါလၢ ဘၣ်တၢ်ဒုးအိၣ်ထီၣ်ဝဲဒၣ် ဒ်သိးဒီး ကသ့မၤလိန့ၢ်တၢ်ဒီး ဘျးစဲတၢ်ဂ့ၢ်တၢ်ကျိၤတခါဒီးတခါကသ့အဂီၢ်န့ၣ်လီၤ. ဒ်ပှၤကူပှၤကညီတဂၤအိၣ်ဒီးအခိၣ်နူာ်လၢ ကသ့ဆိကမိၣ်ပဲာ်ထံနီၤဖးတၢ်အသိး AI န့ၣ် မ့ၢ်စ့ၢ်ကီး computer အခိၣ်နူာ်လၢ ကသ့ဆိကမိၣ်ပဲာ်ထံနီၤဖးတၢ်အဂီၢ်န့ၣ်လီၤ. AI န့ၣ် မ့ၢ် computer program တခါလၢ သ့မၤလိန့ၢ်တၢ်ဒီး သ့ဘျးစဲတၢ်ဂ့ၢ်တၢ်ကျိၤ information တခါဒီးတခါ ဘၣ်ဆၣ် အလီၢ်အိၣ်လၢ ပှၤကညီတဖၣ်ကဘၣ်သိၣ်လိအီၤ မ့တမ့ၢ်ကဘၣ်ထၢနုာ်န့ၢ်အီၤ data တဖၣ်န့ၣ်လီၤ. ဘၣ်ဆၣ် ပမၤန့ၢ်အီၤဒီး ပသိၣ်လိန့ၢ်အီၤမ့ၢ်ဝံၤန့ၣ် AI န့ၣ် မၤတၢ်ကဂ့ၤဒိၣ်န့ၢ်ပှၤကညီတဖၣ်ဒီး ဟ့ၣ်ထီၣ်ဝဲဒၣ်တၢ်အစၢတဖၣ်လၢအဂ့ၤဒိၣ်န့ၢ်ပှၤကညီန့ၣ်သ့ဝဲန့ၣ်လီၤ. တၢ်လၢခံတခါန့ၣ်ကမ့ၢ်ဝဲဒၣ် AI network. ပမ့ၢ်အဲၣ်ဒိးကွၢ်ဃုဖးဝဲဒၣ် တၢ်ဂ့ၢ်တၢ်ကျိၤလၢ internet မ့ၢ်ဂ့ၤ, ပမ့ၢ်ကွၢ်ဝဲဒၣ်တၢ်ဂီၤမူလၢ YouTube ဒီး Netflix သ့ၣ်တဖၣ်မ့ၢ်ဂ့ၤ, ပမ့ၢ်အဲၣ်ဒိးပှ့ၤတၢ်လၢ online ဖီခိၣ် ဒ်သိးဒီး Amazon မ့ၢ်ဂ့ၤ, တၢ်သ့ၣ်တဖၣ်အံၤလၢပမၤအီၤတနံၤဘၣ်တနံၤအလီၢ်ခံန့ၣ် Artificial Intelligence AI အိၣ်ဝဲဒၣ်န့ၣ်လီၤ. အဃိသတးဒီး တၢ်ပာ်ပညိၣ်အီၤဒီး ဘိးဘၣ်သ့ၣ်ညါအီၤတဖၣ်, တၢ်ဂီၤမူလၢအအိၣ်ဒီးတၢ်အုၣ်သးဆီၣ်ထွဲတဖၣ်အိၣ်ထီၣ်ဝံၤ internet website လၢအအိၣ်ဒီးအရဲၣ်အကျဲၤလၢအဂ့ၤတဖၣ်န့ၣ် အိၣ်ထီၣ်ဝဲဒၣ်လီၤ. တၢ်လၢခံတခါန့ၣ်ကမ့ၢ်ဝဲဒၣ် AI အတၢ်သ့တၢ်ဘၣ်ဒီးအတၢ်ကဲဘျုးသ့ၣ်တဖၣ်. AI အတၢ်သ့တၢ်ဘၣ်အံၤန့ၣ် ပဝဲကိးဂၤပသ့ၣ်ညါအသိး ဘၣ်တၢ်သူအီၤအအါကတၢၢ်လၢ ကဟၣ်ကညီ robot သ့ၣ်တဖၣ်န့ၣ်လီၤ. Robot လၢဘၣ်တၢ်ထုးထီၣ်အီၤလၢခံတဖၣ် တဒ်သိးဒီး robot လၢညါတဖၣ် လၢမၤဒၣ်တၢ်ထဲတၢ်ပာ်ပနီၣ်န့ၢ်အီၤတၢ်မၤတခါန့ၣ်ဘၣ်. Robot လၢအခဲအံၤတဖၣ်န့ၣ် သ့ၣ်ညါဝဲဒၣ် ပသးအတၢ်တူၢ်ဘၣ်လၢအိၣ်ဖျါလၢပမဲာ်, ဒီးအဝဲသ့ၣ်နံၤပၠးပှၤ, ဒီးနံၤကမှံပၠးပှၤသ့, ဒီးလၢတၢ်အီၣ်ကျးတဖၣ်န့ၣ် robot တဖၣ် မၤဝဲဒၣ် ပှၤခိးကွၢ်ထွဲတၢ်အီၣ်အကျးဒီး ပှၤတူၢ်လိာ်ခီၣ်ဆၢဝဲဒၣ် ပှၤဟဲအီၣ်တၢ်လၢကျးအမဲာ်ညါ, ဒီးလိာ်ကွဲဃုာ်ဒီးပှၤသ့စ့ၢ်ကီးန့ၣ်လီၤ. တကးဒံးဘၣ် robot လၢကဖးသကိးလံာ်ဒီးပှၤဒ်သိးသိး, ဒီးကအိၣ်ဒီးပှၤဒ်သိးသိးန့ၣ် အိၣ်ထီၣ်ဝဲဒၣ်လံန့ၣ်လီၤ. ကဟၣ်ကညီ robot ဒ်အံၤတဖၣ်န့ၣ် ကကဲထီၣ်ဝဲဒၣ် ပတံၤသကိးသ့ၣ်တဖၣ်န့ၣ်လီၤ. ဒီး robot လၢဘၣ်တၢ်သူအီၤလၢဟံၣ်တဖၣ်န့ၣ် ခွဲသိၣ်ခွဲပျီန့ၢ်ပှၤဟံၣ်, ဒီးထွါဝဲဒၣ်ဖးကမူၣ်, ဒီးမၤကဆှီန့ၢ်ပှၤဟံၣ်, ဒီးတကးဒံးဘၣ် ဖဲပတချုးအဆၢကတီၢ်န့ၣ် ကွၢ်ထွဲစၢၤန့ၢ်ပှၤ ပဖိမုၣ်ဖိခွါသ့ၣ်တဖၣ်သ့ဝဲန့ၣ်လီၤ. အဝဲအံၤန့ၣ် မ့ၢ် AI အတၢ်သ့တၢ်ဘၣ်လၢအဂုၤထီၣ်ပသီထီၣ်အတၢ်ကဲဘျုးသ့ၣ်တဖၣ်န့ၣ်လီၤ. တၢ်လၢခံတခါန့ၣ်မ့ၢ်ဝဲဒၣ် AI robot အဂ့ၢ်သ့ၣ်တဖၣ်န့ၣ်လီၤ. စဲးဖီကဟၣ်လၢ ဘၣ်တၢ်ဒုးအိၣ်ထီၣ်အီၤလၢ AI အတၢ်သ့တၢ်ဘၣ်တဖၣ် ဆၢကတီၢ်ခဲအံၤ ဘၣ်တၢ်သူအီၤလၢတၢ်လီၢ်ဖဲလဲၣ်န့ၣ် ထံကီၢ်လၢအလဲၤထီၣ်လဲၤထီတဖၣ်န့ၣ် သူဝဲဒၣ် AI ကဟၣ်ကညီ robot လၢသိလ့ၣ်လၢပှၤနီအီၤတအိၣ်အလီၢ်, ဒီးပှၤနီ drone ကဘီယူၤအလီၢ်န့ၣ်လီၤ. ဒီးစဲးဖီကဟၣ်တၢ်မၤလီၢ်လၢ ဘၣ်တၢ်ထုးထီၣ်ဝဲဒၣ်သိလ့ၣ်တဖၣ် ဒ်သိးဒီးကထုးထီၣ်ဝဲဒၣ် သိလ့ၣ်အဆိလၢအကထိအဂီၢ်, ပှၤစီၣ်စီးတၢ်အဆၢ, ပှၤထီထီၣ်ဝဲဒၣ်စဲးဖီကဟၣ်, ဒီးပှၤထီထီၣ်ဝဲဒၣ်စဲးဧိၤဖီဧိၤ engine တၢ်သ့ၣ်တဖၣ်န့ၣ် robot တဖၣ်ဘၣ်မၤဝဲဒၣ်န့ၣ်လီၤ. တကးဒံးဘၣ် ပှၤစူးက့ ပှၤအိၣ်တမုာ်သ့ၣ်တဖၣ် ဒီးပှၤသူၣ်က့သးပှၢ်တဖၣ် ကိးမုၢ်နံၤ အဝဲသ့ၣ်အတၢ်လဲၤထီၣ်က့ၤလီၤ အတၢ်ဟူးတၢ်ဂဲၤ တၢ်လၢအလိၣ်တဖၣ်န့ၣ် ဒ်သိးဒီးကဘၣ်ဘျီးဘၣ်ဒါန့ၣ် ပှၤလၢကမၤန့ၢ်အီၤအဂီၢ် ဘၣ်တၢ်စးထီၣ်သူဝဲဒၣ် ပှၤကွၢ်ပှၤဆါ ကဟၣ်ကညီ robot သ့ၣ်တဖၣ်လံန့ၣ်လီၤ. ဒီးမ့ၣ်အူမ့ၢ်အီၣ်ဟံၣ်အဆၢကတီၢ် ပှၤမၤသံမ့ၣ်အူတဖၣ် နုာ်လီၤလၢဟံၣ်ပူၤမ့ၢ်တန့ၢ်န့ၣ် လၢဟံၣ်ပူၤ ပှၤကညီဒီးဆၣ်ဖိကီၢ်ဖိလၢပှၤဘုၣ်အီၤတဖၣ် မ့ၢ်အိၣ်တ့ၢ်ဖဲတၢ်လီၢ်မတၤလဲၣ်န့ၣ် ပှၤပျၢ်လီၤဝဲဒၣ် robot တဖၣ်ဝံၤ အဝဲသ့ၣ်လဲၤဃုဝဲဒၣ် ပှၤကညီဒီးဆၣ်ဖိကီၢ်ဖိလၢပှၤဘုၣ်အီၤ လၢအိၣ်တ့ၢ်လၢဟံၣ်ပူၤတဖၣ် ဒီးမၤပူၤဖျဲးဝဲဒၣ်သ့ဝဲလံန့ၣ်လီၤ. တၢ်တခါအံၤန့ၣ် မ့ၢ်ဝဲဒၣ်တၢ်သ့တၢ်ဘၣ်လၢအလဲၤထီၣ်လဲၤထီဒီးဂ့ၤဝဲဒၣ်ဒိၣ်မးန့ၣ်လီၤ. စိၤဆၢကတီၢ်ခဲအံၤ AI အဃိ တၢ်လဲၤထီၣ်လဲၤထီလၢခံတခါန့ၣ် မ့ၢ်ဝဲဒၣ် ဘၣ်ဃးဒီးတၢ်ကျိၣ်ထံကျိၣ်အလီၢ်န့ၣ်လီၤ. အဒိ ပမ့ၢ်ဒိလီၤလံာ်လၢကိလါကျိာ်ဒီး ဖဲန့ၣ် အဝဲကျိၣ်ထံက့န့ၢ်ပှၤဆူကျိာ်အဂၤန့ၣ် မ့ၢ်ဒၣ်ပှၤသူဝဲဒၣ် AI အတၢ်သ့တၢ်ဘၣ်န့ၣ်လီၤ. တၢ်သ့ၣ်တဖၣ်တကးဒံးဘၣ်အမဲာ်ညါ လၢတၢ်မၤဂ့ၤမၤစၢၤဒီး တၢ်မၤပူၤဖျဲးတၢ် တၢ်ဖံးတၢ်မၤတဖၣ်ဒီး လၢတၢ်ဃုသ့ၣ်ညါတၢ်ဖံးတၢ်မၤတဖၣ်စ့ၢ်ကီး AI အတၢ်သ့တၢ်ဘၣ်အံၤ အရ့ဒိၣ်ဝဲဒၣ်ဒိၣ်မးန့ၣ်လီၤ. ဒီး AI အတၢ်သ့တၢ်ဘၣ်ဒီး computer program အဂုၤအဂၤလၢ တဒ်သိးလိာ်သးနီတစဲးတခါန့ၣ် ကမ့ၢ်ဝဲဒၣ် computer program သ့ၣ်တဖၣ်န့ၣ် တၢ်မ့ၢ်ကဲထီၣ်သးတခါခါန့ၣ် နကဘၣ်မၤမနုၤလဲၣ်န့ၣ် နဘၣ်ပာ်ပနီၣ်န့ၢ်အီၤ တၢ်နဲၣ်ကျဲတခါစုာ်စုာ်န့ၣ်လီၤ. မ့မ့ၢ် AI တခီ ခီဖျိလၢ machine learning အတၢ်သ့တၢ်ဘၣ်အဃိ တၢ်လၢပှၤကညီသိၣ်လိအီၤတဖၣ်န့ၣ် မၤလိဝဲန့ၣ် ဒီးတကးဒံးဘၣ် ခီဖျိလၢ deep learning အတၢ်သ့တၢ်ဘၣ်အဃိ အနီၢ်ကစၢ်ဒၣ်ဝဲ ဃုသ့ၣ်ညါမၤလိန့ၢ်တၢ်သ့လံန့ၣ်လီၤ. တၢ်ဘျုး.